ကဲ ကဲ ပုၢ်ဖိဝဲၢ်ဖိ အဝဲဒၣ်တနံၤညါအံၤ လဲၤမၤစၢၤတၢ်လၢကညီကီၢ်ဒီး တၢ်လၢယထံၣ်ဘၣ်အသီလၢယဂီၢ်တခါ တၢ်ဘူၣ်တၢ်ဘါတခါကိးဝဲဒၣ်လၢ ဃိးလၢၢ်အတၢ်ဘါ တနၢ်ဟူဘၣ်နီတခီဘၣ်. အဃိသတးန့ၣ်ဒီး လၢညါဒီးယဆိကမိၣ်သး ပပှၤကူဖိပှၤကညီဖိန့ၣ် ပဘါသီခါ ဒီးပကဲပှၤခရံာ်ဖိ ပမ့ၢ်ပှၤအီၣ်ဃဲ ဝံၤဘျီန့ၣ်ဒီး ကဲဝဲတလးကူၣ်သ့ၣ်တဖၣ် မ့မ့ၢ်လၢကိးဝဲဒၣ်ဃိးလၢၢ်တၢ်ဘါတခါအံၤန့ၣ် နၢ်ဟူနီတခီဘၣ်. အဃိသတးန့ၣ်ဒီး တနံၤညါအံၤ ယကလဲၤဟးဂူာ်ဒီပုၢ်ဒီဝဲၢ်သ့ၣ်တဖၣ် လၢဃိးလၢၢ်တၢ်ဘါအသီခါဖၠၣ် မၤသးဒ်လဲၣ် လဲၤကွၢ်ဘၣ်ယတၢ်ဂီၤမူတကုာ်အံၤတက့ၢ်. ကဲ ခဲခါအံၤ ပဟဲဟးလၢအဝဲဒၣ် ဃိးလၢၢ်ဖၠၣ်နီၤ, ကဲဝဲဒၣ်တၢ်ဘူၣ်တၢ်ဘါတမျိုးက့ၤ ယတနၢ်ဟူဘၣ်နီတခီဘၣ်, တနၢ်ဟူဘၣ်နီတခီဘၣ် အဃိသတးဒီးန့ၣ်နီၤ ယအဲၣ်ဒိးဟဲဟးဂူာ်ဒီပုၢ်ဒီဝဲၢ်သ့ၣ်တဖၣ်က့ၤနီၤ, တၢ်ဘူၣ်တၢ်ဘါန့ၣ် တၢ်တခါယပနၢ်ဟူဘၣ်ခဲခါအံၤလီၤ, ဃိးလၢၢ် ဃိးလၢၢ်တၢ်ဘါ တၢ်တခါအံၤန့ၣ်အဖၠၣ်နီၤ, တ့ထီၣ်ဝဲဒၣ်ကနၤက့ၤလီၤ ဖးယံာ်လံနီၤ, ဒီးဖၠၣ်ကရၢၢ်ပူၤန့ၣ် အိၣ်ဒီးကဆီဝါမဲတဒုဆံးကီးဘၣ်အံၤ, လဲၤမၤဘူးတဘူၣ်ဘၣ် တၢ်လၢယၤအံၤပျံၤကဆီခိး ယကမၤဘူးထီၣ်န့ၢ်ဒီပုၢ်ဒီဝဲၢ်သ့ၣ်တဖၣ်က့ၤ အပာ်လီၤန့ၢ်အီၤဒီးတၢ်အီၣ်တပုၢ်န့ၣ်, ကွံာ်လဲၤလဲၤထံၣ်ဃီန့ၣ်, ဃိးလၢၢ်ဖၠၣ်ပူၤနီၤ, ပကလဲၤထီၣ် ဟးကွၢ်ပၠးကွၢ်စဲးဖိ, ကဲ ပကလဲၤထီၣ်ကွၢ်ပၠးကွၢ်လၢအဝဲဒၣ် ဖၠၣ်ပူၤတစဲးဖိနီၤ, ကွၢ်ပၠးလၢဖၠၣ်ပူၤတစဲးဖိ, ကူတၢ်ဝါကၤတၢ်ဝါ အိၣ်ဒီး အဝဲဒၣ်ပှၤကတဲာ်ကတီၤတၢ်ဘူၣ်သ့ၣ်တဖၣ်, တၢ်တခါန့ၣ် အကဲ အကဲမနုၤလဲၣ်တၢ်တခါန့ၣ် အကဲဃိၣ်ဧါ, သ့ၣ်က့ၤဘူၣ်ဝၣ်က့ၤ, ကိးဝဲဒၣ်ဘူၣ်သ့ၣ်က့ၤဘူၣ်ဝၣ်က့ၤ, အဝဲန့ၣ်နီၤ, အခီပညီအကိာ်ပူၤန့ၣ် တၢ်အိၣ်တမံၤမံၤကဲဒၣ်ဧါ, မ့ၢ်ဘၣ်တ့ထီၣ်ဝဲဒၣ်ယယၤခွါ, တ့ထီၣ်ဝဲဒၣ်ပာ်ဝဲဒၣ်လၢ မ့ၢ်မ့ၢ် ဘူၣ်သ့ၣ်က့ၤဘူၣ်ဝၣ်က့ၤ, ဘူၣ်သ့ၣ်ခီဘူၣ်ဝၣ်ခီ, တၢ်တခါကွဲးဃီၤဒၣ်လၢပှၤကညီလံလီၤနီၤ, ဘူၣ်ကဲထီၣ်လၢ 1335 နံၣ်န့ၣ်လီၤ. ကနၤလီၤ နဲဒၣ်နကဲအဝဲဒၣ် ပှၤကိးဝဲဒၣ်မတၤဒ်လဲၣ်ဖဲဖဲအံၤ, နဲဒၣ် လၢအကဲလီၢ်လၤမူဒါဘၣ်ဃးဒီးဖၠၣ်ဖျၢၣ်အံၤန့ၣ် အဝဲ ဘူၣ်ခိၣ်ဒ်တမ့ၢ်ဘၣ်မး ကမံးတံာ်ခိၣ်, မ့ၢ်မ့ၢ်, အဝဲပဟဲတုၤလၢဖၠၣ်ပူၤလံနီၤ, ဖၠၣ်ပူၤလီၤနီၤအဝဲ, ဖဲဖဲအံၤပှၤပိာ်ခွါ, ဖဲပဆၢထၢၣ်ခဲခါအံၤန့ၣ် ပိာ်ခွါ မ့မ့ၢ်လၢန့ၣ်တပၤဃီန့ၣ်ဒီး ပှၤပိာ်မုၣ်, လၢပိာ်မုၣ်လီၢ်တပၤကဆီဒီကလးမုၣ်ပှၤတဂၤဧၢ, တၢ်ပိာ်မုၣ်မၤသးအဲၣ်တၢ်ကဆှဲကဆှီန့ၣ်, ကဆီဒီကလးလီၤ, တ့ကဲန့ၢ်ဝဲဒၣ်အလီၢ်မုၣ်တၢ်အံၤနီၤ, တၢ်တပၤအံၤပိာ်မုၣ်, အံၤပၤဃီန့ၣ်ဒီးပိာ်ခွါ, ဒီးအိၣ်ထဲပိာ်ခွါစ့ၢ်ကီး, ကျဲတဂၤတဘိလီၤ, ပိာ်မုၣ်ကျဲန့ၣ်တဘိ, ပိာ်ခွါကျဲဃီန့ၣ်လၢအံၤတဘိ, ပိာ်လိာ်သးခံတန့ၢ်ဘၣ်နီၤ, တၢ်တခါအံၤမိၢ်နီၤ, အဝဲပှၤပိာ်ဝဲဒၣ်ဒုးကဘၣ်လၢ အဝဲဒၣ် တၢ်ရဲၣ်တၢ်ကျဲၤတခါခါနီၤ ပိာ်မိၢ်, ဘၣ်လဲၣ်, မ့ၢ်မ့ၢ်မ့ၢ်, မ့ၢ်ဘျီလၢလဲၣ်မုၢ်နီၤ တၢ်တခါအံၤဒီဒူၣ်, လၢတၢ်တခါအံၤခီန့ၣ် ဝံသးစူၤအကဲ တၢ်ဘၣ်အလီၢ်ဖဲတၢ်လိၣ်အံၤ, တၢ်န့ၣ်အိၣ်ဒီးအတၢ်ရဲၣ်တၢ်ကျဲၤမနုၤမတၤ မူးမူးနီၢ်နီၢ်လီၤနီၤ, ဒီးတမ့ၢ်ဘၣ်တၢ်ဘါတခါကိးဝဲဒၣ် မတၤဒ်လဲၣ် အဝဲ ဖုယီၢ်ဟဲတၢ်ဘါ ဖုယီၢ်ဟဲတၢ်ဘါလၢမုၢ်ကီၢ်ကိး မတၤဒ်လဲၣ် မတၤဒ်ဖၠၣ်လဲၣ်, မတၤဒ်ဃိးလဲၣ်, ဃိးလၢၢ်, ဃိးလၢၢ်တၢ်ဘါ, တၢ်တခါအံၤတနၢ်ဟူဘၣ်နီတခီဘၣ်နၤ မ့ၢ်တဲလိၤလိၤ, မ့ၢ်ဧါ, လၢ 1335 နံၣ်, ကဲထီၣ်နီၤ တၢ်ဘါတခါအံၤကဲထီၣ်, ဖးယံာ်လံယံာ်နီၤ, နံၣ်လၢကထိလံယံာ်တၢ်အံၤ, ဒီးဝံသးစူၤတၢ်တခါအံၤ အကဲ ပသရၣ်လၢအပီဝဲ ပသရၣ်လၢအဝဲသံဝဲ, အခီပညီတအိၣ်လၢၤဘၣ်နီၤ. တအိၣ်လၢၤဘၣ်, တအိၣ်လၢၤဘၣ်. အခီပညီကဲဝဲဒၣ်တၢ်ဘူၣ်တၢ်ဘါအခိၣ်နၢ် အလီၢ်လံၤလၢအပူၤကွံာ်. တၢ်လၢတၢ်ပမၤတၢ် ယသ့ၣ်ဆံးကီး ဆရာကောင်း, ယသ့ၣ်ဆံးသီ ဆရာကောင်း, မ့ၢ် ပမၤတၢ်လဲၤလၢအ့သ့ၣ် မ့ၢ် မ့ၢ် သရၣ်ဖးဒိၣ်ယလီၤဝဲ, ဘီဝဲသ့ဝဲ. အဝဲမ့ၢ်ဝဲဒၣ်တိခိၣ်ကတၢၢ်တဘျီယလီၤနီၤလၢ ယဟဲဘၣ်လၢဃိးလၢအတၢ်ဘါလီၢ်, အဝဲလီၤဂာ်ဒ်သိးဒီးတလးကူၣ်လီၤဂာ်လိာ်သးယၤ တဒ်သိးဘၣ်နီၤ, အမၤသးတမျိုးကဲနီၤ. တဝါဘိၣ်ဃိဒီးကူတၢ်ဝါကၤတၢ်ဝါ, ကူတၢ်ဝါကၤတၢ်ဝါနီၤ, တဘိၣ်ခိၣ်ဘၣ်နီၤ, တဘိၣ်ခိၣ်ဘၣ်, တဘိၣ်ခိၣ်ဘၣ်. မ့ၢ် မ့ၢ် မ့ၢ်, အဝဲအံၤန့ၣ်ဒီး တၢ်န့ၣ်အသီခါဒုးလီၤဂာ်ဒ်သိးဒီး ကၤတၢ်ဝါနီၤ ဖဲဖဲ ကၤတၢ်ဝါ, သဝီဖိ, သဝီဘူၣ်ဖိ, ပှၤမတၤဒုဖိလဲၣ်, ကးကဝး, ကဲကမတၤဒုလဲၣ် ကးကဝးခါန့ၣ်, သဝီကးကဝး, ကဲသဝီမံၤကးကဝးန့ၣ်, ပနၢ်တၢ်လီၤဆီဘၣ်ယၤလၢတၢ်တခါန့ၣ်ခီနၤ, တၢ်ခါအဟံၣ်ထူၣ်ဝါနီၤ လီၤဆီတထူၣ်လီၤနီၤ, ဝါပိာ်ကျါတထူၣ်လီၤ. တဲနၤတၢ်တခါအံၤတၢ်လီၤဆီတမျိုးက့နၤ, အဝဲမ့ၢ်ဝဲဒၣ်ပပှၤကလုာ်ပှၤကညီအတၢ်ဘူၣ်တၢ်ဘါတမျိုးနီၤ, တၢ်ဘူၣ်တၢ်ဘါ, ဖဲထီၣ်ဘါန့ၣ် ပကးလၢဆ့ဖျိၣ်ဖးထီလီၤ, မၤလၢဆ့ဖျိၣ်ဖးထီလီၤ, ပှၤပိာ်ခွါဆ့ဖျိၣ်, ပိာ်ခွါဆ့ဖျိၣ်ဖးထီ, အဝဲလဲၤသးကၠီတကၢ်လၢမး, ဖးထီပျီလီၤဝဲန့ၣ်, ကဘၣ်မ့ၢ်လၢတၢ်တခါအံၤနီၤ အခီပညီမ့တမ့ၢ်ဆ့ဖျိၣ်ဖးထီဘၣ်ဒီး ဟဲဘၣ်တန့ၢ်ဘၣ်ကန့ၣ်ဧါ, အန့ၣ်က့ တၢ်မ့ၢ်တၢ်ဃီဒီးမ့ၢ်ဘၣ်တၢ်သိၣ်တၢ်သီဒီးကဘၣ်မ့ၢ်လၢတၢ်တခါအံၤကန့ၣ်နီၤ, မ့ၢ် မ့ၢ် မ့ၢ်, ဖုယီၢ်ဟဲနၢ်ဟူဘျီလီၤယၤ, ဖုယီၢ်ဟဲ နၢ်ဟူမ့ၢ်ဖုယီၢ်ဟဲ, တၢ်တခါသူပှၤကညီကျိာ်ကကလီၤနီၤ, ပှၤကမျၢၢ်အလီၢ်, တနံၤညါဟဲဂုာ်ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲအီၣ်တၢ်ခါန့ၣ် အဝဲဒၣ်ချၢၣ်နီၤ, အိၣ်ဒီးချၢၣ်, ဖၠါကရၢၢ် ချၢၣ်ဝးဝးလီၤနီၤ, ချၢၣ်လၢတမ့ၢ်ပသူၣ်န့ၣ်ဘၣ် ကစၢ်မဲထီၣ်န့ၣ်, မ့ၢ်ဧါ, ကစၢ်မဲထီၣ်လီၤ, ကစၢ်မဲထီၣ်လဲၤလဲၤ, ဒီးလၢကဆီတဒုန့ၣ်, ကဆီတဒုဃီ, ပှ့ၤတကိး ထံမုၢ်ထၣ်နိၣ်ကိးသဝီသီ, ပှ့ၤတကိး, ကဆီတၢ်ဘူၣ်ဖဲအံၤလီၤ, ကဆီတၢ်ဘူၣ်ဖဲဖဲအံၤ, ဘၣ်ကဆီဒုဘီၣ်ဂ့ၤမးနီၤ, ဘီၣ်ပျံၤလီၤအံၤကွၢ်န့ၣ်, မ့မ့ၢ်တၢ်တခါဒုကမ့ၢ်တၢ်တူၢ်လိာ်တမှံၤတပျီၤလီၤနီၤ, အဝဲဒၣ် တၢ်တခါအံၤခီန့ၣ်ဒီး လီၤဘုၣ်လီၤခီလၢတၢ်မၤဘူၣ်မၤတီၢ်အခါနီၤ, လၢလၢပှဲၤပှဲၤလီၤ, အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်သ့ၣ်ညါအသီတမျိုးကဒီး, လၢပဟဲဘၣ်တၢ်တခါအံၤထၢၣ်ဝါနီၤ, လၢကးကဝးလီၤ, မ့ၢ်ဧါ ပှၤကးကဝးနီၤ အဝဲ, ဝံသးစူၤတၢ်ခါဝဲဖျါခံတစဲးဖိနၤ, တၢ်တခါအံၤ ပှၤပာ်လီၤ ပတရီဒဲးထံလီၢ်ခီလီၤ, လၢပမၤဘူၣ်လီၤဖဲထံလီၤပှဲၤသး, မ့ၢ်တဂၤတမၢတဂၤယဲၢ်ပီၢ်ဂ့ၤ, အကိးဝဲပှဲၤသး, ပှဲၤသး, ပကိးလၢပှဲၤသး, ပဟဲဆူလီၤတၢ်ဘူၣ်ဖဲအံၤ, ဆူလီၤတၢ်ဘူၣ်ဖဲပှဲၤသး, မ့ၢ် မ့ၢ် မ့ၢ်, ဟဲထံၣ်ဘၣ်တၢ်လီၤတိၢ်လီၤဆီတမျိုးကဒီး, တမျိုးကဒီး, မ့ၢ်, ယၤလၢညါယအိၣ်လၢကိးနီၢ်ယၤ ယန့ၢ်ဘၣ်ဖဲနီၢ်ဖိဘျီန့ၣ်, တဲဒၣ်ပှၤနီၢ်ဖိဘျီန့ၣ်, ကွၢ်ဒီးဘၣ်တၢ်ဘၣ်လၢ အဝဲတၢ်ထံၣ်ဘၣ်လၢကစၢ် မ့ၢ် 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 ယၤလီၤ ယၤလီၤ, အဝဲန့ၣ် ကွၢ်တၢ်ကမၣ်မး, ပှၤဟဲဘူၣ်ထီၣ်ဘါထီၣ်တၢ်, တနံၤညါအံၤ, မ့ၢ်, လီၤဂာ်ယၤလီၤ, လၢန့ၣ်, ပှၤကဆီတဒုန့ၣ် ပှၤလဲၤဒုးအီၣ်ကဆီဆၣ်နၤဧၢ, ပှၤကိးပၠးကွၢ်လၢန့ၣ်, ကွၢ်ထံ ကွၢ်ထံ, တဲဝဲကဆီတဒု ပှၤပှ့ၤသကိးဝဲဒၣ်သဝီသၢဖျၢၣ်နီၤ, တၢ်ဒုးကမၤသးဒီးတၢ်ဘူၣ်ကဆီသုန့ၣ်နီၤ. ဖၠါကရၢပူၤ, အဝဲဒၣ် ဒုးသ့ၣ်ညါ ဒုးထံၣ်ဆိပှၤကဲတမူတကိး, ဒ်သိးဒီးသုကသ့ၣ်ညါဘၣ်အဝဲအံၤ မ့ၢ်ဝဲဒၣ် ပပှၤကလုာ်ပှၤကညီ အတၢ်ဘူၣ်တၢ်ဘါတခါစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်အသီ အတိခိၣ်ကတၢၢ်လၢယဂီၢ်တဘျီစ့ၢ်ကီး, ဒီးလၢယပုၢ်ဖိခုအဂီၢ်နာ်က့ဘၣ်ဒီးအသီတိခိၣ်ကတၢၢ်တဘျီက့လီၤ. မၤကတၢၢ်က့ၤတၢ်ဂီၤမူတကုာ်ညါထဲထဲလီၤနီၤ, တၢ်ဘျုးလီၤ.